ဖုဆီမံၤ, ဖုဆီမံၤ, ပိာ်လီၤမးန့ၣ်, တနံၤညါအံၤဒုး ကဲဝဲ 29 သီ 4 လါဘဲ 2024 ဒီး ပကတိၤလိာ်ဂၤဒီးပသးလီၤ. ဒီးတၢ်လၢ ယအဲၣ်ဒိးသံကွၢ်နၤဒီး နကဟ့ၣ်ဒီးနတၢ်ထံၣ်တၢ်ပဲာ်ထံနီၤဖးတက့ၢ်, တမ့ၢ်တၢ်ကစံၣ်ကစီၣ်ဘၣ်. အဃိန့ၣ်ဒီး တၢ်ဆၢကတီၢ်လၢနဂီၢ်အိၣ်ကွၢ် တၢ်ဆၢကတီၢ်လၢတၢ်အိၣ်လီၤမး, တၢ်ဖံးမၤယါဒ်အိၣ်လီၤမး, တၢ်ဆၢကတီၢ်မ့ၢ်တၢ်ဘျုးဒိၣ်မးလီၤ. တၢ်လၢယအဲၣ်ဒိးသံကွၢ်နၤန့ၣ် တမ့ၢ်တၢ်ဂ့ၢ်လီၤတိၢ်လီၤဆီဘၣ်. ပကွၢ်က့ၤလၢသုးခိၣ်ဆံသူၣ်တဂၤန့ၣ်ဒီး အတၢ်ဟူးတၢ်ဂဲၤ အတၢ်ဖံးတၢ်မၤ တခီမ့ၢ်လၢတခီမ့ၢ် အတၢ်ခီၣ်ထံးဒီးပၢၢ်တုၤလၢခဲအံၤန့ၣ် ယအဲၣ်ဒိးသံကွၢ်နၤ အဝဲတၢ်ဂ့ၢ်တၢ်ကျိၤလၢအဘၣ်ဃး ယဟဲမ့ၢ်သုးခိၣ်ဆံသူၣ်န့ၣ် တၢ်သၢမံၤ, အဝဲတဘျီခါန့ၣ် အဝဲတၢ်တၢတမံၤန့ၣ် အဝဲဘၣ်မနုၤအဃိလဲၣ်နီၤ, ပကတဲလၢပယီၤကျိာ် အဝဲခီဖျိလၢအဝဲအဖီဒီး ပကတဲလၢဖီဒီး KNU နီၤ, တၢတပတီၢ်, ခံပတီၢ်တပတီၢ်န့ၣ် အဝဲဖီဒီး DKBA, ဘျီန့ၣ်သၢပတီၢ်တပတီၢ်န့ၣ် အဝဲဖီဒီး BGF အဃိန့ၣ်နီၤ အဝဲ နဆိကမိၣ်ပှၤန့ၣ်မ့ၢ်အမၤတၢ်လၢအထံအကီၢ်အပှၤကလုာ်အဂီၢ်မ့ၢ် အမ့ၢ်ပှၤဒ်လဲၣ် ဒီးအတၢ်အိၣ်မူခါဆူညါ အတၢ်လဲၤကျဲန့ၣ် အတၢ်ကမၤအသး တၢ်လၢကဘၣ်ကွၢ်ဆၢၣ်မဲာ်ဝဲ အိၣ်ဧါတအိၣ်ဧါန့ၣ် လၢအဝဲအတၢ်အိၣ်မူတစိၤအံၤန့ၣ်မ့ၢ် အဝဲအတၢ်အိၣ်သးလၢ အဝဲစးထီၣ်လၢအဖီဒီး KNU ဒီးပတုၤလၢ အဖီဒီး DKBA ဒီး BGF န့ၣ်ဒီး တၢ်လၢနအဲၣ်ဒိးတဲသ့ဒီး နအဲၣ်ဒိး နဟ့ၣ်ဒီးနတၢ်ထံၣ်န့ၣ်ဒီး ခဲအံၤဒုဒီး အဝဲတၢ်ဆၢကတီၢ်အိၣ်လၢနစုပူၤလၢလၢပှဲၤပှဲၤလီၤမး တၢ်ဘျုး တၢ်ဘျုးလီၤ ဒီးတဲ ဘူးဆံသူၣ်တဂၤဒ် နအဝဲန့ၣ်နကးဒ် ယဘၣ်တဲလီၤ. ဘၣ်မနုၤအဃိလဲၣ် ပမ့ၢ်ကွၢ်က့ၤ ဘူးဆံသူၣ်န့ၣ် အတၢ်ဟူးတၢ်ဂဲၤ အတၢ်ဖံးတၢ်မၤ နပှၤတနီၤနီၤဒုးအကထံၣ်ဝဲလၢ အဂ့ၤအမါ နာ်က့န့ၣ်န့ၣ် ပမ့ၢ်တဲဒၣ် တၢ်လၢ မုၢ်ကျိၤဝဲၤကွာ် တၢ်ဘျီမတၤ မၤကဘျံးမၤကဘျၣ်န့ၣ် နမ့ၢ်တအိၣ်ဒီးန သုးမုၢ်သံၣ်ဘိ နမ့ၢ်တအိၣ်ဒီးနတၢ်စုကဝဲၤဒီး ပှၤမၤနၤတမး ဒီးပမ့ၢ်ကွၢ်ဘၣ် ပမ့ၢ်ကွၢ်လၢဒ်သိး တဲလၢအံၣ်စရ့လးအကီၢ်ဘၣ်န့ၣ် ဒ်သိးလၢ အဝဲကလုာ်ဒူၣ်လၢအဆံးသ့ၣ်တဖၣ် ဒ်သိးလၢ နတဲ ပှၤကိးလၢဟူသံအမံၤ လဘၤနိၣ်အမံၤ တၢ်ယံမဲာ်ပှၤသ့ၣ်တဖၣ် အသုးအတၢ်ကရၢကရိအိၣ်အိၣ်လီၤကလီမး အပဒိၣ်ပပှၢ် ဒီးအိၣ်ဝဲဒၣ်တၢ်သုးကရၢတၢ်ကရၢကရိဒီးပှၤလၢတီခိၣ်ရိၣ်မဲဒ်သိးဟးမါမတၤတၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အဝဲပမ့ၢ်တဲန့ၣ်မ့ၢ်ဒၣ်ပှၤဖီၣ်တၢ်စုကဝဲၤတဒူၣ် ပှၤဖီၣ်တၢ်စုကဝဲၤတဒူၣ်လၢ အဖီၣ်တၢ်စုကဝဲၤ ဒီးမၤအီၤမုၢ်ကျိၤဝဲၤကွာ်လီၤ. လၢမ့ၢ်လၢအတၢ်ဆိကမိၣ်ဆိကမးလၢကအိၣ်လၢကမၤန့ၢ်က့ၤအထံသဘျ့ကီၢ်သဘျ့ အဝဲန့ၣ်န့ၣ် မ့မ့ၢ်လၢပှၤကညီအဂၤမ့ၢ်တဲန့ၣ် မ့မ့ၢ်လၢယတၢ်ဆိကမိၣ်ဒီး မ့မ့ၢ်လၢမိၢ်ဆံးသူၣ်အခိၣ်နူာ်န့ၣ် အဒိၣ်တအိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်က့ၤန့ၣ် သးလၢအမၤတၢ်ပၢၢ်ဆၢန့ၣ်ဒီးအမၤက့ၤ အပှၤကလုာ်န့ၣ် အသးတုၤလီၤ. ပကတဲထုးဖးသးဒီး KNU ဝံၤဒီးက့ၤမၤက့ၤ DKBA ဒီးဖဲ DKBA အကၠိန့ၣ်ဒီး ပှၤတနီၤနီၤန့ၣ် ကဆိကမိၣ်ဒီး ကထံၣ်လီၤပှၤကိးသိလိ ကိးသိလိန့ၣ် မတၤတီခိၣ်ရိၣ်မဲလဲၣ်န့ၣ် ပှၤသ့ၣ်ညါလီၤ. ဒီးပမ့ၢ်ဘၣ်ကွၢ်က့ၤန့ၣ်န့ၣ် ဖဲန့ၣ်န့ၣ် အဆၢကတီၢ်န့ၣ် ပှၤကညီဖိလၢအအိၣ်လၢဘဲကျိၤဒဲကဝီၤခွဲကလိာ်သ့ၣ်တဖၣ်န့ၣ် အဝဲန့ၣ်န့ၣ် အတၢ်ဖံးတၢ်မၤန့ၣ် ပမ့ၢ်တဲန့ၣ် ဒ်သိးပယီၤလီၤ. နာ်ဝဲလၢ တဲဝီၤသ့ၣ်တဖၣ်န့ၣ် အိၣ်ဝဲဒၣ်သုးအဖိအမါလီၤ. သုးခိၣ်သုးနၢ်အဖိအမါသ့ၣ်တဖၣ်အိၣ်လၢ တၢ်ဖဲန့ၣ်လီၤ အဝဲဟးဒွဲၣ်အူဒွဲၣ်ကဲ အဝဲန့ၣ်န့ၣ် တတီၤလံနီၤ. ဒီးလၢခံန့ၣ်န့ၣ် ပယီၤတဲအီၤမၤကဒီးဒ်လဲၣ်န့ၣ် အဝဲန့ၣ်န့ၣ် ထုးဖးက့ၤအသးဒီး DKBA, ထုးဖးအသးဒီး DKBA ဝံၤလီၤန့ၣ် က့ၤမၤကဒီး BGF, က့ၤမၤကဒီး BGF ဒီး ပမၤမၤ BGF န့ၣ် BGF ဒ်ကဲခံထိ 12 အမံၤ ဆံတၢလီၤ တနီၤဘၣ်. ဒီးအဝဲက့ၤမၤကဒီး BGF မၤမၤကဒီး BGF န့ၣ် အိၣ်နံၣ်ဆံဆံဘျဲၣ်န့ၣ်, ဒီးခဲန့ၣ်ဒီး တဲကမၤလၢ KNA, လၢ KNA ဒ် ပှၤကညီတနီၤနီၤဒ်ကဆိကမိၣ် ယမ့ၢ်တၢ်ထံၣ်တဂၤန့ၣ် အမံၤဒၣ်အိၣ်လီၤတဲဝဲလီၤ. နီၢ်ကန့ၣ်ပထံၣ်လၢတၢ်အမူးနမူး ပှၤတၢ်တအိၣ်တၢ်နီတမံၤဘၣ်အဃိသတးန့ၣ် တဲဝဲဒီး အဝဲန့ၣ်န့ၣ် ဘၣ်ဆၣ်သနာ်က့န့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤန့ၣ် ပမ့ၢ်ကနၣ်လၢတၢ်ကစံးကစီၣ်မ့ၢ်ဂ့ၤဒီး ပမ့ၢ်တဲတၢ်ခဲန့ၣ်ဘျီ နမၤဘံၣ်မၤဘၢတဘၢသိးလၢညါဧါ, ဘျီန့ၣ်န့ၣ် ပှၤမ့ၢ်တသ့ၣ်ညါတဂၤသ့ၣ်ညါ ပှၤမ့ၢ်တတဲတဂၤတဲတဲတဂၤလီၤမး, ဒီးလၢခံန့ၣ်ဒီး အခဲန့ၣ်န့ၣ် ပမ့ၢ်တဲန့ၣ် အက့ၤမၤဒီးပယီၤလီၤ. အမၤသကိးဒီးပယီၤန့ၣ် မ့ၢ်ဒ်လဲၣ်နီၤ, ပှၤကညီတနီၤနီၤတဲလၢမီၤဆံသူးန့ၣ် အဲၣ်အပှၤကလုာ်လီၤ အဲၣ်အဝဲ ထံဖိကီၢ်ဖိလီၤန့ၣ် ပှၤလၢအမ့ၢ်တဲဒ်န့ၣ်တဂၤန့ၣ် ယအဲၣ်ဒိးတဲလၢ မ်ကဆိကမိၣ်ထံတၢ်, ကဆိကမိၣ်ထံတၢ်, သုးက့နွံဘ့ၣ်အပူၤန့ၣ် တၢ်ဒုးတၢ်ယၤဝးဝးလီၤ. သုးက့နွံဘ့ၣ်အပူၤန့ၣ် တၢ်ဒုးတၢ်ယၤဝးဝးနာ်က့န့ၣ် ဘိၣ်ဆံသူးန့ၣ် အိၣ်ဝဲသုးက့နွံအပူၤလီၤ. ဒီးနမ့ၢ်ကွၢ်လၢအပူၤကွံာ် အဝဲအဒုးယၤခိၣ်ဧါ တ့ၢ်ဝံအတဲဝဲန့ၣ်န့ၣ်, တဲဝဲဒ်သိးတၢ်မ့ၢ်ဘၣ်ဝဲဒၣ်ယပှၤကလုာ် မ့ၢ်ဘၣ်ဝဲဒၣ်ယထံဖိကီၢ်ဖိကမျၢၢ်န့ၣ် အဝဲန့ၣ် ယကဒီသဒၢ အဝဲန့ၣ်တဲနၤ အဃိသတးန့ၣ် ဖျါဒ်သိးလၢ အဝဲန့ၣ်န့ၣ် သုးက့အဂုၤအဂၤသ့ၣ်တဖၣ်န့ၣ် ဒ်သိးထံဖိကီၢ်ဖိကမျၢၢ်ဘၣ်ဃ့ၢ်ဘၣ်စံးဘၣ်လဲၤနာ်က့န့ၣ် အဝဲသ့ၣ်န့ၣ် တမ့ၢ်အကမျၢၢ်ဘၣ်မနုၤအဃိ အဝဲကဲဝဲဒၣ် ယတဲလၢပယီၤလီၤ. ဒီးအဝဲမ့တမ့ၢ်န့ၣ် လၢပှၤကညီကျါန့ၣ် မ့ၢ်ဝဲဒၣ်သုးတဖုလၢမၤအီၣ်မုၢ်ကျိၤဝဲၤကွာ်ဒီး ဃုဒၣ်အတၢ်ဘၣ်ဘျုးဒီး နမ့ၢ်လဲၤခးလၢရွှေကုက္ကိုမးဒီး အဝဲန့ၣ်န့ၣ် အကမၤကဒုးတၢ်မး အဝဲ နကနၣ်လၢအပူၤန့ၣ် တဲဝဲဒၣ် သးကအိၣ်ဆၢထၢၣ်ဒ်သိးခဲအံၤန့ၣ်နီၤ, သးတဒုးပယီၤက့ၤဘၣ်, သးတဒုးပှၤကညီက့ၤဘၣ်, ဘၣ်မနုၤအဃိအဒုးပှၤကညီကွၢ်ဒုးဝဲကဘီ မ့ၢ်ဒုးပယီၤန့ၣ် ပယီၤကဟဲခးသုးကိးကိးဒီးကဘီယူၤန့ၣ် အသ့ၣ်ညါဝဲ, ဒီးမ့ၢ်ဟဲက့ၤဒုးဒီးပှၤကညီဒီး ပယီၤဂ့ၢ်မ့ၢ်စၢ်ဘၣ်ဖုးတပှၢ်တၢၢ်န့ၣ်န့ၣ် အဝဲန့ၣ်န့ၣ် တၢ်လီၢ်သ့ၣ်တဖၣ်တမ့ၢ်လၢအခီၣ်ထံးဝဲနံၤဘၣ်န့ၣ် အသ့ၣ်ညါဝဲ, ဘၣ်မနုၤအဃိလဲၣ် ခဲန့ၣ်န့ၣ် ကီၢ်ပယီၤဒီဘ့ၣ်ဝးဝးန့ၣ် ပှၤထီဒါသုးမီၤစိရိၤဒီးပှၤဒုးတၢ် ပှၤတူၢ်ဆါသး ပှၤတူၢ်သံသး အဃိသတးန့ၣ်န့ၣ် ပမ့ၢ်ဆိကမိၣ်တၢ်သ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် ခဲအံၤန့ၣ်ဒီး ခံထံၣ်တထံၣ်န့ၣ် အဝဲန့ၣ်န့ၣ် အဝဲအနီၢ်ကစၢ်မ့ၢ်ဆိကမိၣ်တဆိကမိၣ် မ့မ့ၢ်လၢပှၤဂၤ တၢ်ကစံၣ်ကစီၣ်ပဲာ်ထံနီၤဖး ပဲာ်တဲတၢ်လၢနမၤအီၤလၢအတဂ့ၤသ့ၣ်တဖၣ်န့ၣ် အဝဲန့ၣ်န့ၣ် တမ့ၢ်လၢ နစိၤဒီးပှၤကသးပ့ၤနီၣ်န့ၢ်နတၢ် တၢ်လၢနမၤသ့ၣ်တဖၣ် နမ့ၢ်တအိၣ်ဒၣ်လဲာ်လၢနဖိနစိၤလံၤစိၤနီၤတၢ်လီၢ်တၢ်ကျဲမ့ၢ်ဂ့ၤ နဟီၣ်ခိၣ်ကပ့ၤတၢ်လၢနမၤသ့ၣ်တဖၣ်န့ၣ်န့ၣ် ပှၤကထံၣ်ဝဲလၢ တၢ်ဝဲန့ၣ်န့ၣ် မ့ၢ်ဒၣ်လၢအပၢ်စိၤန့ၣ် မၤဟုၣ်မၤဘျၣ် မၤလံၣ်မၤလီ မၤတရီတပါတၢ်လီၤန့ၣ်အဃိသတးန့ၣ် မ့ၢ်ဘၣ်လၢ ပှၤမ့ၢ်ဘၣ်ဟံးက့ၤအတၢ်ဘၣ် မ့ၢ်သ့က့ၤအတၢ်လီၤန့ၣ် အဝဲန့ၣ်န့ၣ် အဖိအလံၤဆိကမိၣ်သးမၤတသ့ဘၣ်. ဘၣ်ဆၣ်သနာ်က့ ခဲအံၤန့ၣ် ခဲအံၤန့ၣ် အဝဲသ့ၣ်န့ၣ် တၢ်ဖီၣ်ဃံးအီၤ တၢ်ဖီၣ်ဃံးအီၤလၢပယီၤယံၤ ဒီးလၢယိၤယံၤ ဘျီတခံမံၤလၢ အဝဲန့ၣ် ပမ့ၢ်ကွၢ်လၢဒ်သိး အဝဲထံဒိၣ်ကီၢ်လဲၢ်န့ၣ် အတၢ်သ့ၣ်ညါအီၤလံ အတၢ် ဘၣ်မနုၤအဃိသ့ၣ်ညါလဲၣ် သ့ၣ်ညါလၢပှၤတဒူၣ်အံၤ ပှၤတကရၢန့ၣ်မ့ၢ်ဝဲဒၣ် အဝဲန့ၣ်န့ၣ် ပှၤလံၣ်အီၤလီအီၤဒီးပှၤမၤ သုးမုၢ်ကျိၤကီၢ်စ့ဘီအံၤလၢအတဘၣ်ဘျိးဘၣ်ဒါဒီးအထီဒါဝဲဒၣ် အဝဲန့ၣ် ကီၢ်အထီဒါဝဲဟီၣ်ခိၣ် အတၢ်ဘျၢလီၤအဃိသတးန့ၣ် ပှၤသ့ၣ်တဖၣ်န့ၣ် ပှၤမၤနီၣ် ပှၤမၤနီၣ်န့ၣ် ပှၤသ့ၣ်ညါအီၤခီဖျိဒ်လဲၣ်လၢ အဝဲန့ၣ်န့ၣ် ရွှေကုက္ကိုန့ၣ် မ့ၢ်ဝဲဒၣ် အိၣ်ဝဲဒၣ်ဒီးတရူးသ့ၣ်တဖၣ် ဒီးတရူးန့ၣ်ဘၣ်တၢ် ဆီၣ်သနံးအီၤလၢ အဝဲပကတဲထံဒိၣ်ကီၢ်လဲၢ်သ့ၣ်တဖၣ် ဆီၣ်သနံးအီၤ, ဒီးအဝဲန့ၣ်ကဆီၣ်သနံးပယီၤလီၤ. ဆီၣ်သနံးပယီၤဒီးပယီၤန့ၣ်ကတဲလၢမတၤလဲၣ် မီၤဆံသူးအခိၣ်န့ၣ်လီၤတီန့ၣ်, အဃိသတးန့ၣ် နမ့ၢ်ဆိကမိၣ်န့ၣ် ခဲန့ၣ်န့ၣ် မီၤဆံသူးန့ၣ် ခီဖျိလၢအိၣ်ဒီးအသုးအသ့ၣ် ဒီးပကတဲလၢပယီၤအဂီၢ်လီၤက့န့ၣ် ပယီၤန့ၣ်နံၣ်ဘျုးနံၣ်ဖှိၣ်နံၣ်အီၣ်ဘၣ်ဒံးဝဲအဃိသတးန့ၣ်ဒီး အဝဲန့ၣ်န့ၣ် ကဒီသးကဆိကမိၣ်လီၤ. ဘၣ်ဆၣ်သနာ်က့ပယီၤန့ၣ်န့ၣ် သ့ၣ်ညါဝဲလီၤ. အဝဲန့ၣ်တၢ်လီၢ်ဝဲန့ၣ် မုၢ်တနံၤန့ၣ် ကဘၣ်ဟးဂီၤန့ၣ် ပယီၤန့ၣ် ဆိကမိၣ်ပာ်ဝဲဃဲဃဲန့ၣ် အဆိကမိၣ်ပာ်ဝဲလီၤတံၢ်လီၤဆဲး ဃဲဃဲလီၤ. နဆိကမိၣ်သးဘၣ် ပှၤတနီၤတဲဝဲဒၣ်လၢ ပှၤကညီကီၢ်န့ၣ် casino အိၣ်ဧါ မတၤအိၣ်ဧါ တနံၤဘၣ် မတၤမနုၤဧါ မတၤ အဝဲန့ၣ်န့ၣ် ဒီးလဲၤထိၣ်သတြီၤဒီးကီၢ်အမဲရကၤသ့ၣ်တဖၣ်, ကီၢ်အမဲရကၤ casino အိၣ်ဘၣ်သ့ၣ်တဖၣ်န့ၣ် ဘၣ်မနုၤအဃိ အသုသ့ၣ်ကဘၣ် အဃိသတးန့ၣ် အဘျီန့ၣ် ပှၤကညီကီၢ် မြဝတီ န့ၣ် ဘၣ်မနုၤအဃိ casino န့ၣ် ယဆိကမိၣ်သးတမ့ၢ်လၢ အတၢ်ဂ့ၢ်ကဲအသးထဲန့ၣ်ဘၣ်. ဘၣ်မနုၤအဃိလဲၣ် တၢ်ကျိၣ်တၢ်စ့သ့ၣ်တဖၣ်န့ၣ် နမ့ၢ်မၤလီၤအီၤဒ်သိးတရူး ဒ်သိးပှၤမၤလၢအမဲရကၤ မၤမၤလၢတယါဝံၤ ဒီးန့ၣ်ဒီးအိၣ်ဒီး အဝဲပှၤလဲၤဂဲၤလိာ်ကွဲ ပှၤလဲၤဂဲၤလိာ်ကွဲဒီးပှၤ အဝဲန့ၣ် ပှၤလၢအကွၢ်ထွဲ control ဝဲအတၢ်မၤလီၤသ့ၣ်တဖၣ်န့ၣ် ဟ့ၣ်ဝဲအခိၣ်သၢလၢပဒိၣ်ပပှၢ်ဒီးမၤဝဲ လီၤတံၢ်လီၤဆဲးန့ၣ် လဲၤဂဲၤလိာ်ကွဲဒီး နက့မ့ၢ်ဆူၣ်အီၤဒီးဝံၤဝဲန့ၣ် နက့မ့ၢ်မးဒီးဝံၤန့ၣ် ဟံၣ်ဖိဃီဖိမ့ၢ်လီၤဖးဒီး မ့ၢ်အ့ၣ်လိာ်တိၢ်နီၣ်သး အတၢ်တဘၣ်ဃးဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢရွှေကုက္ကိုလၢ မီၤဆံသူးအတၢ်ဖံးတၢ်မၤန့ၣ် မ့ၢ်ဝဲဒၣ်အတၢ်ဘၣ်ဒိဆါလၢဟးလံၣ်အီၣ်ပှၤကညီ ဒီး အပကတဲဒ်လဲၣ် လံၣ်အီၣ်ပှၤကညီဒီး ဒ်သိးလၢကလဲၤမၤတၢ် ဟးလီၢ်န့ၣ် ပှၤကညီဝံၤဒီးဟဲကိးဝဲ တုၤလၢပှၤလဲၤမ့ၢ်တုၤဖဲန့ၣ်ဘျီန့ၣ် ကဘၣ်ပှၤဘၣ်ကမၤ အဝဲန့ၣ်ဖျဲးန့ၣ်လီၤကဒီး ပှၤဘၣ်ကမၤတၢ်ဝဲ လၢအနၢ်တဝဲန့ၣ်ဝဲန့ၣ် အဆၢကတီၢ်ဝဲန့ၣ်ဝဲန့ၣ်န့ၣ် ဘၣ်မနုၤအဃိဟီၣ်ခိၣ်ဒီတဘ့ၣ်န့ၣ် မုၢ်ဆါမုၢ်နၤတဒ်သိးလီၤ ကဘၣ်မၤလၢမုၢ်နၤလီၤ ကဘၣ်မၤမုၢ်ဆါ ခီဖျိလၢတၢ်ဂ့ၢ်ဒ်န့ၣ်အဃိသတးန့ၣ်ဒီး ကဲထီၣ်ဝဲဒၣ် ထံကီၢ်တဘျုးဘ့ၣ်အတၢ်ဘၣ်ထွဲဘၣ်ဃးလိာ်သး ဘၣ်မနုၤအဃိလၢထံကီၢ်တဘျုးဘ့ၣ်အတၢ်ဘၣ်ထွဲဘၣ်ဃးလိာ်သးန့ၣ် အဝဲန့ၣ်န့ၣ် ပကတဲသိး Philippines အဘျီဒီး ဒ်သိးလၢယိၤမ့ၢ်ကပာ်သ့ၣ် မ့ၢ်တရူးလၢပာ်လံ တၢ်သ့ၣ်အပှၤမၤတၢ်ဖိလဲၤမၤတၢ်ဖဲန့ၣ်ဘျီန့ၣ် လၢခံန့ၣ်တၢ်ဂ့ၢ်န့ၣ် ဟဲဖျါလၢပှၤသ့ၣ်တဖၣ်န့ၣ် အဃိသတးန့ၣ် အဃိသတးန့ၣ်ဒီး ဟီၣ်ခိၣ်ဒီဘ့ၣ်န့ၣ် သ့ၣ်ညါဝဲဒၣ်လၢတၢ်လီၢ်ဝဲန့ၣ်န့ၣ် မ့ၢ်တၢ်လီၢ်လၢပှၤမၤကၤအီၤ ပှၤကညီဒီးပှၤလံၣ်အီၣ်လီအီၣ်တၢ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် ထံဒိၣ်ကီၢ်လဲၢ်န့ၣ် ဟံးထီၣ်ဝဲဒၣ်ဂ့ၢ်ဝီနီၤ, ဟံးထီၣ်ဂ့ၢ်ဝီဒီး ပမ့ၢ်ကွၢ်က့ၤလၢမီၤဆံသူးန့ၣ် အတၢ်မၤမနုၤလဲၣ်နီၤ အတၢ်ခိတၢ်သွဲန့ၣ် ယဆိကမိၣ်သးလၢအတဟ့ၣ်ဝဲဆူ ပဒိၣ်ဘၣ်. ဘၣ်မနုၤအဃိလဲၣ် ပယီၤပဒိၣ်န့ၣ် အိၣ်ဒၣ်လၢကဖၠးမညးလိာ်သး ယကဟ့ၣ်နၤထဲန့ၣ် ဘၣ်ဆၣ်သနာ်က့န့ၣ် ယနာ်လၢ ပှၤကညီအခိၣ်အနၢ်နာ်က့ တနီၤန့ၣ်ကန့ၢ်ဘၣ်လီၤ. တန့ၢ်ဘၣ် ကန့ၢ်ဘၣ်လီၤ. ဒီးပှၤလၢအန့ၢ်ဘၣ်တၢ်သ့ၣ်တဖၣ် နတဲအီၤလၢအန့ၢ်ဘၣ်န့ၣ် အတတူၢ်လိာ်ဝဲဘၣ်. ယအဲၣ်ဒိးတဲန့ၣ် ပှၤအီၣ်ဟုၣ်တၢ်တဂၤန့ၣ် နတဲအီၤလၢအအီၣ်ဟုၣ်တၢ်န့ၣ် နီတဘျီအတတူၢ်လိာ်ဝဲဘၣ်. အဝဲန့ၣ်န့ၣ် ပှၤကညီခိၣ်နၢ်ကျါန့ၣ်ပာ် ဘၣ်မနုၤအဃိလဲၣ် ပမ့ၢ်လီၢ်ကီပထံသဘျ့ကီၢ်သဘျ့ ပမ့ၢ်လီၢ်ကီက့ၤပတၢ်မုာ်တၢ်ခုၣ် ပမ့ၢ်လီၢ်ကီပနီၢ်ကစၢ် ပတၢ်ပၢလီၤသးန့ၣ် ပတၢ်ပၢၢ်ဆၢန့ၣ်တယံာ်ထဲထဲအံၤဘၣ်. ဘၣ်မနုၤအဃိလၢတၢ်ပၢၢ်ဆၢန့ၣ် ကဘၣ်ယံာ်ကဘၣ်ထီန့ၣ် ခီဖျိလၢ တၢ်လဲၤကျဲအပူၤန့ၣ် အဝဲန့ၣ် တၢ်မၤတံာ်တာ်အိၣ် နကဘၣ်လဲၤဒီးတနံၤကျဲန့ၣ် နကဘၣ်လဲၤဘၣ်က့ၤတသီကျဲ မးလဲၤတသီကျဲ မးလဲၤဘၣ်က့ၤတနွံကျဲ ခီဖျိလၢ ပပှၤကလုာ်န့ၣ် အတၢ်ပၢၢ်ဆၢန့ၣ် ပှၤတဘျီခီၣ်ပှၤတဲတၢ်ပၢၢ်ဆၢန့ၣ် ယံာ်လၢအနံၣ် 70 လံ ပတန့ၢ်ဘၣ်တၢ်သဘျ့ အနံၣ်အယံာ်အနံၣ် 70 လံ ပတမၤနၢၤတၢ်ဘၣ်. ပမ့ၢ်တဲန့ၣ် တၢ်ဂ့ၢ်ယါန့ၣ်မ့ၢ်အိၣ်ယါအံၤ လၢပတၢ်မုၢ်လၢ်ကွၢ်စိမ့ၢ်အိၣ်ယါအံၤန့ၣ် ပတၢ်ပၢၢ်ဆၢန့ၣ် လီၤလၢပဖိအစိၤလံၤအစိၤန့ၣ် ပတန့ၢ်နီတဘျီ, ပမ့ၢ်ဆိကမိၣ်လီၤအဘူးကတၢၢ်န့ၣ် ခဲန့ၣ်န့ၣ် ကီၢ်ပယီၤန့ၣ် ပှၤဒုးတၢ်ဝးဝးနာ်က့န့ၣ်န့ၣ် အဝဲန့ၣ်န့ၣ် မ့ၢ်န့ၢ်ဘၣ်ဖုးန့ၣ်န့ၣ် အဝဲန့ၣ်န့ၣ် ပယီၤန့ၣ် ကနၢၤကဒီးတၢ်လီၤ. ဘၣ်မနုၤအဃိလဲၣ် ပယီၤနၢၤဒၣ် ပကဲပှၤတကလုာ်လံ ပတဃူတဖိး ပတဃူတဖိး ပတိစၢၤမၤစၢၤ ပဒုၣ်ပဒါလၢကလီၤပှီၢ် ဒ်သိးလၢအပူၤကွံာ် အဘူးကတၢၢ်သုးက့ဃုတၢ်ဒုးန့ၣ် တနီၤနီၤန့ၣ် သူၣ်လီၤဘှံးသးလီၤဘှံးအိၣ်, ဘၣ်ဆၣ်က့တနီၤနီၤန့ၣ် ဟ့ၣ်ဂံၢ်ဘါလိာ်က့ၤသးလီၤ မ့ၢ်ဘၣ်မၤတၢ် နဆိကမိၣ်သးပယီၤခဲန့ၣ် ပျဲထီၣ်အသုးကျိၤန့ၣ် တမ့ၢ်လၢပှၤတဲဝဲ ဒ်ဆိကမိၣ်သးပှၤနၢ်ဟူလီၤ. အဝဲန့ၣ်တမ့ၢ်လၢသုးကျိၤဒ်သိးလၢတၢ်မၤ ဗျူဟာ တဘ့ၣ်တဘ့ၣ်ယါန့ၣ်ဘၣ်. အတၢ်မၤဒ်သိးလၢထံကီၢ် ထံကီၢ်အသုးကျိၤ ထံကီၢ်တၢ်ဒုး လၢပပှၤကလုာ်အအိၣ်လၢသုးက့ဃုသး လၢ တြီဆၢဒီသဒၢ ဒီသဒၢလၢသုးကျိၤ ပှၤဟဲထီၣ်ဝဲဟဲထီၣ်လၢထံကီၢ်အတၢ်ဒုး ပမ့ၢ်ကွၢ်လၢအပူၤကွံာ်န့ၣ်န့ၣ် အဝဲန့ၣ်ဒ်သိး သးဖဲမဲာ်လး မဲာ်လးမီၢ်ဖိက့ၣ်လဲၤထီၣ်လၢန့ၣ် လၢသးဝးခးတၢ်စလီၤသ့ၣ်တဖၣ်န့ၣ်န့ၣ် ခီဖျိသးမ့ၢ်ဝဲဒၣ်လၢပှၤကညီအထးနါဆိအလီၢ်ခၢၣ်သးအဃိသတးန့ၣ်န့ၣ် အဝဲန့ၣ်န့ၣ် ပှၤကညီ သုးက့ကိးဘ့ၣ်ဒဲးန့ၣ် အဟဲဝဲမဲာ်တဝီတၢ်ဒုးန့ၣ် နဆိကမိၣ်သးမဲာ်တဝီတၢ်ဒုးန့ၣ် သုးက့ကိးဘ့ၣ်ဒဲးပာ်လီၤ. ဘၣ်မနုၤအဃိ တၢ်လီၢ်သ့ၣ်တဖၣ်မ့ၢ်ဝဲဒၣ် ပှၤကညီအတၢ်လီၢ်လီၢ်ခၢၣ်သးအဃိသတးန့ၣ် ယဆိကမိၣ်သးလၢ ဆၢကတီၢ်ခဲန့ၣ်န့ၣ် ပယီၤန့ၣ် မၤဝဲလၢထံကီၢ်တၢ်ဒုးနီၢ်ဂ့ၤန့ၣ် ယဆိကမိၣ်သးလၢ ယအဲၣ်ဒိးတဲလၢပပှၤကလုာ်ပပှၤကညီမ့ၢ်ဃူမ့ၢ်ဖိးန့ၣ် မ်ပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤအတၢ်အသုးကျိၤ, တၢ်လၢပမ့ၢ်တဲလၢကီၢ်သူလ့ၤအတၢ်အသုးကျိၤန့ၣ် သုးက့နွံဘ့ၣ်န့ၣ် အသုးန့ၣ်ပာ်ဖှိၣ်သးကဲထီၣ်ဝဲဒၣ်သုးမုၢ်တဖုလၢကဒီသဒၢက့ၤဝဲဒၣ် အီစ့ယါသုးကျိၤခဲန့ၣ်လၢထံကီၢ် အဝဲပာ်ပနီၣ်လၢထံကီၢ်အတဲအတၢ်လၢကမၤနၢၤတၢ်, အဃိသတးန့ၣ် ပပှၤကလုာ်နီၢ်ဂ့ၤန့ၣ် ကြၢးလၢပကဘၣ်မၤလၢ ကီၢ်သူလ့ၤသုးမုၢ် ဒ်သိး အသုးသ့ၣ်ယဲအတၢ် ရဲၣ်တၢ်ကျဲၤတၢ်ဖျဲးတခါခါလၢပကဒီသဒၢ, ပမ့ၢ်ဘၣ်ကွၢ်သုးက့ဃုန့ၣ် မၤဝဲအဂ့ၤကတၢၢ်လီၤ. ပကအိၣ်သုးကျိၤ တဘိခံဘိန့ၣ်ဂ့ၤန့ၣ် ဒီသဒၢဝဲဒၣ် မၤဝဲလၢအဂ့ၤကတၢၢ်လီၤ အဝဲန့ၣ်ဒ် အဝဲန့ၣ်ဒ်ပထံၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟဲက့ၤပှၤမၤန့ၢ်က့ၤသ့ၣ်တဖၣ်န့ၣ် ခီဖျိသးလၢ ပမ့ၢ်တဲလၢ အလၢာ်န့ၣ် ခီဖျိသးလၢ BGF လၢအကိးလီၤသးလၢပှၤကညီအဲၣ်ပှၤကညီလၢအတမၤပှၤကညီအတၢ်မၤသ့ၣ်တဖၣ်အံၤန့ၣ် အဝဲန့ၣ်န့ၣ် တိစၢၤမၤစၢၤ ဒီးအဝဲန့ၣ်န့ၣ် အဝဲန့ၣ်လၢတၢ်ခူသူၣ်ခူလံာ်န့ၣ် မၤစၢၤဝဲ ဘၣ်ဆၣ်သနာ်က့ခဲအံၤန့ၣ် မၤဖျါဖျါ ဘၣ်ဆၣ်သနာ်က့အမၤတၢ်န့ၣ် နမ့ၢ်တဲလၢအမၤန့ၣ်န့ၣ် နတဲသးဘၣ် အတအၢၣ်လီၤတၢ်ကမၣ်နီတဘျီဘၣ်. မီၤဆံသူၣ်န့ၣ် ပှၤမ့ၢ်တဲဖဲလဲၣ်တဲတဲနာ်က့ မီၤဆံသူၣ်လံာ်အီၣ်တၢ်န့ၣ် လံာ်အီၣ်တၢ် ဒ်ပှၤလၢအပိာ်ဘၣ်ဝဲအခံဘူးဘူးတံၢ်တံၢ် လဲၤက့ၤဃုာ်အီၤန့ၣ် အဝဲန့ၣ်ကသ့ၣ်ညါလၢအလံာ်အီၣ်တၢ်လီၤ. ဘၣ်ဆၣ်က့တနီၤန့ၣ် အဝဲန့ၣ်ပှၤပိာ်ဘၢပဲဘၢအီၤလၢကံအဃိသတးန့ၣ်ဒီး တဘျီခီန့ၣ်န့ၣ် အဝဲန့ၣ်န့ၣ် ယဆိကမိၣ်သးလၢ တၢ်ဂ့ၢ်န့ၣ် အတဖျါယံၤဘၣ်မး. ဘၣ်ဆၣ်သနာ်က့န့ၣ် ယဆိကမိၣ်သးလၢမုၢ်တနံၤန့ၣ် အကဖျါဒီး မီၤဆံသူၣ်အတၢ်လဲၤကျဲလၢယဆိကမိၣ်သးလၢ မ့ၢ်လၢယတၢ်ထံၣ်တဂၤလီၤမး. အဝဲဒ်န့ၣ်တယံာ်လၢၤဘၣ်. ဘၣ်မနုၤအဃိလဲၣ် တုၤလၢ ပှၤဆီၣ်သနံးညါလၢပှၤလၢပှၤလၢပှၤဘျီန့ၣ် နအိၣ်နီၢ်က့န့ၣ် နသုးမုၢ်သံၣ်ဘိနီၢ်က့န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် နလဲၤလၢတၢ်ဆၢကတီၢ်ဖးယံာ်ဖးထီနၤတန့ၢ်လၢၤဘၣ်. ဒီးခဲန့ၣ် ပမ့ၢ်ကွၢ်လၢ DKBA နာ်က့အိၣ်ဘျုးဖုယံာ် မ့ၢ်လၢ ပိာ်စ့ဝါလၢနပၢ်န့ၣ် ကအိၣ်ဒီး တခါလၢသးအိၣ်က့ၤပှၤကလုာ်အတိစၢၤမၤစၢၤအိၣ်က့ၤ မ့ၢ်လၢဘိၣ်စတံဘၣ်န့ၣ် သးအိၣ်ဒီးလၢပယီၤကတိစၢၤမၤစၢၤပယီၤ အဃိသတးန့ၣ် ပမ့ၢ်ဘၣ်ကွၢ်ပပှၤကညီတၢ်ပၢၢ်ဆၢန့ၣ် အလဲၤယံာ်ဝဲဒီးထီဝဲန့ၣ်လၢကျဲဝဲအံၤလီၤ. အဃိသတးန့ၣ် ခီဖျိလၢပပှၤကလုာ်န့ၣ် အိၣ်အဒိၣ်အထၢအါဒီးခံမံၤတမံၤဒီးလၢ အဝဲကညီကီၢ်စဲၣ်န့ၣ် အိၣ်ဝဲဒၣ်ဒီး ပကတဲဒ်လဲၣ် အဝဲ BGF လၢ အကိးလီၤသးလၢပှၤကညီလၢ အတအဲၣ်အပှၤကညီန့ၣ် တဒူၣ်န့ၣ်အဃိသတးန့ၣ် မၤတံာ်တာ်အဃိသတး တၢ်ပၢၢ်ဆၢဒ်ကဘၣ်လဲၤကဖးယံာ်လီၤနီၤ. ဖုဘုအဝဲ နသံကွၢ်ဒ်တဲဘၣ်ဒၣ်ပှဲၤလီၤမးနီၤ. OK, OK, မ့ၢ်ကန့ၣ်ဒီး တၢ်ဘျုးဖးဒိၣ်လီၤနီၤ. မ့မ့ၢ်တၢ်ဘျုး.